နံၤလၢအဂ့ၤ, ဟါလၢအဂ့ၤ, ဂီၤလၢအဂ့ၤ. တၢ်အုၣ်သးန့ၣ်မ့ၢ်ဒၣ် September 12 သီတုၤလၢ 25 သီ အတၢ်လဲၤခီဖျိန့ၣ်လီၤ. ယတချုးယအုၣ်သးဒံးဘၣ်န့ၣ် ယစံးဘျုးဆိကစၢ်ယွၤ လၢကစၢ်ယွၤပာ်မူဒံးပဝဲသ့ၣ်တဖၣ်အဂ့ၢ်ဒ်လဲၣ်, ပဖိပလံၤသ့ၣ်တဖၣ် အသးသမူတလီၤမၢ်နီတဂၤအဃိသတးဒီး ယစံးဘျုးကစၢ်ယွၤ, ပဝဲပဟံၣ်ဖိဃီဖိစ့ၢ်ကီး ပသးသမူတလီၤမၢ်နီတဂၤအဃိသတးဒီး ပစံးဘျုးကစၢ်ယွၤလီၤ. ဒီးခံခါတခါ ယစံးဘျုးဘၣ်က့ၤ ဆီတံၢ်သီတၢ်အိၣ်ဖှိၣ်သရၣ်, ဒီးယနီၢ် ဟ့ၣ်ပဝဲတၢ်ခွဲးတၢ်ယာ်လီၤ. ယသးခုဒိၣ်မး, ပတဘါဘၣ်ယွၤအိၣ်ခံနွံလံ, စးထီၣ်ဖဲ September 15 သီ, ဒီးခဲအံၤ September 29 သီ, ပတဘါဘၣ်ယွၤဘၣ်. နီၢ်နီၢ်တခီ 29 သီန့ၣ် MIT Day, ပသရၣ်ဟ့ၣ်သါကဘၣ်ဟဲလၢပအိၣ်, ဒီးပတဲဃာ်ပဖိပလံၤလံ ဘၣ်ဆၣ်လၢတဖျါမဲာ်အတီၢ်ပူၤ တၢ်ကဲထီၣ်အသးအံၤန့ၣ် ပဆိကမိၣ်တသ့နီတစဲးဘၣ်. ယအဲၣ်ဒိးတဲထီၣ်တစဲးဖိ introduction, ဘၣ်ယတချုးဟဲထီၣ်န့ၣ် ယပုၢ်သရၣ်လါဒိၣ်တဲဒၣ်, နီၢ်ဖဲနကတဲထဲလဲၣ်, ယတဲအီၤ 15 မံးနံး, အိၣ်လၢယစုပူၤလီၤ. 15 မံးနံး 20 နၣ်ရံၣ်ဝဲ 1 နၣ်ရံၣ်အိၣ်လၢယစုပူၤလီၤ. တၢ်ခွဲးတၢ်ယာ် တၢ်ဆိၣ်ဂ့ၤလၢယကဟဲဘၣ်လၢဆီတံၢ်သီတၢ်အိၣ်ဖှိၣ်, ပအိၣ်ဒီးပတၢ်အိၣ်ဖှိၣ်ဒၣ်ဝဲစုာ်စုာ်, မံးနံးဒိၣ်န့ၣ် ပအိၣ်ဘၣ်အီၤလၢပသရိာ်လီၤ. ပမ့ၢ်ဟးန့ၣ်မ့ၢ်ပှၤကွဲမုာ်အဃိသတးဒီးပဟးဘၣ်လီၤ. ပမ့ၢ်တဟးန့ၣ်မ့ၢ်ပဘၣ်အိၣ်လၢပသရိာ်ပူၤလီၤ. ယမိၢ်န့ၣ် ပှၤကုၢ်ဒ့ဖျါခိၣ်, ယပၢ်န့ၣ်ပှၤစီၤအံၤဒၢ, အဝဲသ့ၣ်တဖၣ်မ့ၢ်ဆၣ်မုၢ်ပၢၤဖိသ့ၣ်တဖၣ်, ဘၣ်ဆၣ်တုၤလၢအဝဲသ့ၣ်ထီၣ်ပှၤဟဲအိၣ်လၢတီအူ, အိၣ်ဖျဲၣ်ဒီးယၤ ယဒိၣ်ထီၣ်ဘၣ်ဖဲန့ၣ်, ဘၣ်ဆၣ်ဖဲလၢတၢ်ဖံးအီၣ်မၤအီၣ် တလဲၤသးလၢဂ့ၤအီၤဒီးက့ၤသုးလီၤက့ၤအလီၢ်ဆူ ကီၢ်ဆီထံးလၢလၢၢ်ဒိၣ်, ဖဲန့ၣ်ယအိၣ်ကၠိတုၤလၢခွံတီၤ, ဝံၤဘျီန့ၣ် တီၢ် 10 ယၤက့ၤအိၣ်လၢနီၣ်ဂံၢ်ယဲၢ်ထီထီကၠိ တဆီတဆီတုၤလၢခဲကနံၣ်လီၤ. မ့ၢ်ဒၣ်တၢ်တဲဆိန့ၣ်လီၤ. ဒီးယစံးဘျုးကစၢ်ယွၤဒ်လဲၣ်န့ၣ် လၢ September 12 သီတချုးဘၣ်န့ၣ် ဝဲပအိၣ်န့ၣ်ထံထီၣ်လံ, မြင်းဖြူအင်းန့ၣ်ထံထီၣ်နီၤ, ထံထီၣ်ဒီးအနီၢ်န့ၣ် ဆက် follow ယိာ်, ဆက် follow ယိာ်, ညီမလေး သုတၢ်အီၣ်သ့ၣ်တဖၣ်ကလိၣ်ဝဲလီၤနီၤ, လိၣ်သၢ, ဘၣ်ဆၣ်ပဘၣ်တဲပနီၢ်ဒီးပအါနၢ်ကီလီၤ, ဘၣ်ဆၣ်အနီၢ်န့ၣ်နီၤ, အဝဲသးအိၣ်ပဝဲသ့ၣ်တဖၣ်တဲယၤ, ကွၢ်လၢနကပိာ်ကပၤဒီး, ကပိာ်ကပၤဒ်ယကွၢ်ကပိာ်ကပၤဖဲကပိာ်အါထၢသရၣ်သရၣ်မုၣ်ဒီးစ့ၡၣ်ဖိအိၣ်, ဒီးညီမ အဝဲတဲနီၢ်ဒီး နီၢ်တဲဒ် နသးလီမ့ၣ်ပိၢ်ထဲလဲၣ်, ယတဲ မ့မ့ၢ် 100 န့ၣ်ဧါ, ယၤဒီး လီၢ်ခံအါထီၣ်အါထီၣ်တုၤလၢ 150, ပဟ့ၣ်လီၤတုၤလၢကီၢ်လၤသူပယီၤလၢအအိၣ်အီပူၤသ့ၣ်တဖၣ်, ဟ့ၣ်လီၤတဟံၣ်န့ၣ်ထံတဂၤတဂၤ, တဘျီန့ၣ်နီၢ်န့ၣ်ဆှၢန့ၢ်အထံအဂၤ 50 50, ဝံၤဘျီန့ၣ် တုၤလၢ September 2 သီန့ၣ် ပတၢ်ဝံၤပျး, ထံလီၤနိလီၤကဆှဲကဆှီ ပအိၣ်ဘၣ်ကကနးဘၣ်ဆၣ် September 12 သီန့ၣ် က့ၤစးထီၣ်အသးသီတဘျီ, သီ 12 သီန့ၣ် နီၢ်န့ၣ် ဆက် follow အံၤလံ ညီမလေး, ဒ်လဲၣ် ဒ်အံၤလီၤ ဝဲဆှၢဒီးမ့ၣ်ပိၢ် ပဟ့ၣ်လီၤဝဲထံချါ, လီၢ်ခံလၢဟံးမ့ၣ်ပိၢ်တညီလၢၤဘၣ်, နီၢ်ဧၢ ပကလဲၤထီၣ်အိၣ်လၢကၠိကရၢၢ်လီၤ. တၢ်ယဲယဟံၣ်ဖးလၢ်စိၤကလီၤဘျၢလီၤမး, ဖဲယထီၣ်ထီၣ်ဆၢကတီၢ်အိၣ်လၢဖံလံ သရၣ်ဒိၣ်စါန့ၣ်ထီၣ်ထီၣ်ဆၢကတီၢ်န့ၣ် လီၤဘျၢဘၣ်ဟးလၢဟံၣ်ခိၣ်လီၤ. အဃိသတးန့ၣ် ပဟဲထီၣ်အိၣ်လၢကၠိကရၢၢ် နီၢ်န့ၣ်ဆှၢမ့ၢ်, ဆှၢမ့ၢ်ဖဲန့ၣ်န့ၣ်နီၤ, တုၤလၢ 16 သီဖဲန့ၣ်န့ၣ်, တုၤလၢ 25 သီန့ၣ် ပဆှၢဘၣ်မ့ၢ်လၢပကူဝ့ၢ်သီတၢ်အိၣ်ဖှိၣ် အနီၢ်တၢ်သုးတၢ်ကျဲၤ ဒီးယဲယစံးဘျုးမတၤလဲၣ်, ယစံးဘျုးဝဲဒၣ်ပဒီပုၢ်ဝဲၢ်လၢအဟဲအိၣ်ဟဲအိၣ်ဆိး လၢဆီတံၢ်သီတၢ်အိၣ်ဖှိၣ် ပတဘၣ်ကိးလၢစစ်ရှောင်ဘၣ်, ပကိးလၢပဒီပုၢ်ဝဲၢ်လၢဟဲအိၣ်ဟဲအိၣ်ဆိး တၢ်ဆိၣ်ဂ့ၤလၢအဝဲသ့ၣ်အဂီၢ်, ဟဲအိၣ်ဘၣ်လၢဖဲအံၤ, ဒီးဟဲမၤသကိးတၢ်ဘိၣ်န့ၢ်ဝဲမ့ၢ်, ဘိၣ်လၢတၢ်သူၣ်ခုသးခုလီၤ, တသီတသီဘၣ်ဘိၣ်မ့ၢ်လၢအကထိကထိ, လီၤပဆှၢမ့ၢ်မတၤလဲၣ်, ပှၤဆှၢမ့ၢ်ယၤဒီးသရၣ်ဟ့ၣ်သါ, သရၣ်ဟ့ၣ်သါန့ၣ် ပှၤမ့ၢ်မၤဆှၢမ့ၢ်တဂၤဧၢ, အညါအံၤတလဲၤတဂၤဘၣ် နဘၣ်ပာ်လီၤဒီး ယဘၣ်ပိာ်အခံ, ဒီးတသီန့ၣ်ပပိာ်လီၤပခံ ပလဲၤတုၤလၢ သင်္ဘောမိၢ်တဲလၢဘၣ်ခီပလဲၤတန့ၢ် ဖိပလံၤဟဲယီၢ်အီၤလၢအကစၢ် က့ၤစိာ်မ့ၢ်, ဖဲန့ၣ် ပသုံးဘီးတခိၣ်ဟးဂီၤန့ၢ်ပှၤ, လီၤပတုာ်တုာ်တုၤလၢပှၤဘှီတၢ်လဲၤလီၤ ပဘှီဘၣ်က့ၤ, တနံၣ်ဘၣ်သိဒီး လဲၤသးလၢဂ့ၤဂီၤဒီးပစံးဘျုးကစၢ်ယွၤလီၤ. ယအဲၣ်ဒိးတဲတၢ်မလဲၣ်န့ၣ်, လၢ 16 သီတုၤလၢ 25 သီဖဲန့ၣ်န့ၣ်နီၤ တၢ်လုၢ်ဟံၣ်, တၢ်လုၢ်ဟံၣ်ဒီးတၢ်ပီးတၢ် တၢ်အိၣ်ဖှိၣ်ဟံၣ်ဘျီ, မုၢ်ကၠိဟံၣ် ယလဲၤကွၢ်ဘၣ်အီၤသၢဘျီဘၣ်ဆၣ်န့ၣ်, အလီၢ်ခံခံဘျီန့ၣ် လၢန့ၣ်ခီဘၣ်တတုၤ ယလဲၤအတၢ်အိၣ်ဖှိၣ်ဟံၣ်ဒီးဘျီလီၤ. ဖဲမဟါနံၤကၢၢ် ယလဲၤ, အဘျီန့ၣ် ပအဲၣ်နိၣ်တဖျၢၣ်အီၤန့ၣ် ပပှ့ၤတၢ်အိၣ်ဒၣ် 5 လါ 6 လါလီၤ. ပကအိၣ်ထဲန့ၣ်လီၤ. ပဒီပုၢ်ဝဲၢ်လၢအိၣ်လၢ စံးဘျုးဂီၤဒီးအလဲၤအိၣ်လၢ Texas ပဒီပုၢ်ဝဲၢ်ခွါ Jonathan ဒီးအဖိမုၣ်ပၢ်ပူၤ အဝဲသ့ၣ်သးအိၣ်ပှၤ ဒီးဆၢနဝၤတၢ်မၤဘူၣ်ဒီးပပှ့ၤဂီၤ piano တဖျၢၣ် ပသးခုအီၤ ပမၤန့ၢ်ကီး piano တဖျၢၣ် ပမၤန့ၢ် piano လၢပ organ န့ၣ် ပဘ့ဆဲးအုးပပာ်တၢ်ကပၤ လီၤပသူ piano တဖျၢၣ် ဘၣ်ဆၣ်ခဲအံၤ piano တဖျၢၣ်န့ၣ် ကဲထီၣ်က့ၤတၢ်ကလီကလီ တၢ်ကလီကလီလီၤ. ပမ့ၢ်ကွၢ်က့ၤတၢ်အိၣ်ဖှိၣ်တၢ်လံၤသ့ၣ်တဖၣ်န့ၣ် တၢ်ကလီကလီ တၢ်ကလီကလီခဲလၢာ်လီၤ. ယမ့ၢ်ကွၢ်လၢယဟံၣ်နာ်က့ တၢ်ကလီကလီ တၢ်ကလီခဲလၢာ်လီၤ. ယက့ၤမဟါန့ၣ်က ယက့ၤကွၢ် ယသးဘၣ်ဒိအါက့လီၤ. ယဟံၣ်န့ၣ်သရၣ်ဒိၣ်က့ၤမးလွံၢ်သီယံၤသီကပံာ်န့ၣ်အိၣ်ဒံးအါမးဒံးလီၤ. piano အိၣ်လၢထံကျါ ယကဲသ့ၣ်တၢ်အိၣ်ထံကျါ ဝဲၡီၣ်စဲအိၣ်ထံကျါ ဟီၣ်ခိၣ်အတၢ်သူၣ်လီသးကွံလၢပှၤကညီအပူၤ ဘၣ်ဆၣ်တၢ်ကလီကလီန့ၣ် တၢ်ကလီလီၤ. တၢ်စးတအိၣ်လၢၤလၢယသးပူၤလၢၤဘၣ်နီၤ. ယအဲၣ်ဒိးတဲဒ်အံၤနီၤ ယစံးဘျုးကစၢ်ယွၤ တုၤလၢတၢ်ကဲသးဘျီန့ၣ်နီၤ ယသုးကျဲၤလီၤနီၤ ယသုးကျဲၤဒီးယနီၢ် ယနီၢ်န့ၣ် အဝဲဝါသနာပါတၢ်ဒ်ဒီး အဝဲန့ၣ်ဆီၣ်ထွဲယၤ အဝဲတဲ ညီမလေး နဲလၢယတၢ်အိၣ်ဖှိၣ်န့ၣ် က့ၤနၤထဲအံၤထဲအံၤ အဝဲတဲ အိၣ်ယသးခုအီၤ လီၤယဲတဘျီဃီယလဲၤလၢ ဦးအောင်လဆိုင် တၢ်ယဖောက်သည်န့ၣ် ယတဲအီၤ ခုံစားပွဲတစ်စုံ ဘယ်လောက်လဲ အဝဲတဲ နှစ်သိန်း န့ၣ် ဆရာမ မဲာ်ညါကန့ၣ် ယပှ့ၤဘၣ် 5000 လီၤ ခုံစားပွဲတစ်စုံ နှစ်သိန်း န့ၣ် အ့ ယသးခု ဆရာမ ဘယ်လောက်လိုချင်လဲ အဝိုင်း 30 သိန်း 60 ယတဲ သိန်း 60 မပူၤနဲ့ ဘုရားစီစဉ်ပေးလိမ့်မယ် ကျမလက်ထဲမှာ ပိုက်ဆံတစ်ပြားမှမရှိဘူးနော် ဘုရားစီစဉ်ပေးလိမ့်မယ် ယတဲဒ်န့ၣ် ဒီးကစၢ်ယွၤအဘျုးအဖှိၣ်လီၤနီၤ. ကစၢ်အဘျုးအဖှိၣ်ဒီး တၢ်မၤဘူၣ်ဒ့ဟဲလၢယအိၣ်တခါတခါလံ ဒီး ယအဲၣ်ဒိးတဲအသီတခါန့ၣ် လၢပသရိာ်ပူၤနီၤ ပသရိာ်ပူၤန့ၣ် ပပှ့ၤ amplifier န့ၣ် ပပှ့ၤသီဒံးလီၤ ပပှ့ၤအ 17 ကလီၢ်လီၤ. ဘၣ်ဆၣ်ယလဲၤသံကွၢ်မး 30 30 ဒီး လံာ်စီဆှံလံာ်သးဝံၣ် ယတဲလီၤယတခွါမုၣ် ယတခွါမုၣ်အဝဲတဲဒ်အံၤ နီၢ်ဖဲကိၣ်တဂ့ၤနီၤ ယကကျဲၤန့ၢ်အပှၤသၢဂၤ အဃိသတးပှၤသၢဂၤအိၣ်လၢကလံၤကျါလီၤနီၤ ယစံးဘျုးဘၣ်အဝဲသ့ၣ်တဖၣ် တၢတဂၤန့ၣ် ဆိၣ်နီၢ်နီၢ်မိၢ်ဒီးအပှၤဟံၣ်ဖိ အိၣ်လၢ Oregon, ခံဂၤတဂၤန့ၣ် သရၣ်မုၣ်ဖီစိဒံၣ်ဒီးအပှၤဟံၣ်ဖိ အိၣ်လၢ Oregon, သၢဂၤတဂၤန့ၣ် သရၣ်အုၣ်ရၣ်စ့ၣ်ဒီးအပှၤဟံၣ်ဖိ အိၣ်လၢ Oregon, ဒီးလွံၢ်ဂၤတဂၤန့ၣ်နီၤ မိၢ်သးပှၢ်ပၢ်သးပှၢ်တၢ်ထုကဖၣ် လၢ New Life Church န့ၣ်လီၤ. ယစံးဘျုးဘၣ်က့ၤအဝဲသ့ၣ် ယစံးဘျုးဆိက့ၤအဝဲသ့ၣ်တဖၣ် လၢကသးအိၣ်ပှၤ အဂ့ၢ်ဒ်လဲၣ် ပဝဲသ့ၣ်တဖၣ်န့ၣ် ပြန်လည်ထူထောင်ရေး ပကဘၣ်မၤကဆှီထီၣ်က့ၤ ပတၢ်လုၢ်ဟံၣ်ဂီၢ်လိၣ်အါမးလီၤ. အဂ့ၢ်ဒ်လဲၣ် ကပံာ်သ့ၣ်တဖၣ်တီၢ်ဃာ်အသး ပကဘၣ်သ့စရီဝံၤမၤကဆှီထီၣ်က့ၤအီၤဝံၤလီၤဒီး ပကဘၣ်တၢနုာ်က့ၤတၢ်ပီးတၢ်လီတခါဘၣ်တခါ ဒီး piano န့ၣ် ယဒွးလၢယပာ်လၢတၢ်ကလီကလီလဲၤတၢ်ကလီလီၤ. ယမ့ၢ်ဘှီတိၢ်ကလၢာ် ယတခိးလၢာ်တိၢ်ဘၣ်. ကပှ့ၤက့ၤလၢတခါခါ ယတဲာ်ပီဒီးယနီၣ်ဝံၤလံ ကပှ့ၤက့ၤတၢ်ဒ့တခါခါ လၢပကသူအီၤလၢတၢ်လုၢ်ဟံၣ်ပူၤအဂီၢ်န့ၣ်လီၤ. ဒီးအဃိသတးန့ၣ်နီၤ ယသ့ၣ်ညါစ့ၢ်ကီးလၢကစၢ်ယွၤအဘျုးအဖှိၣ်လီၤ. ကစၢ်ယွၤန့ၣ်နီၤ အဝဲ တသးပ့ၤနီၣ်ပှၤဘၣ်. ဖိလံၤတဖၣ်မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဘၣ်ဆၣ်သနာ်က့ဒီး အဝဲသးအိၣ်ပှၤ. ကစၢ်ခရံာ်တဲဝဲဒ်အံၤ, လၢဟီၣ်ခိၣ်အံၤသုကဘၣ်ဖှီၣ်လီၤ. ပာ်သုသးခူတလ့ၢ်တက့ၢ်. ယမၤနၢၤလၢဟီၣ်ခိၣ်လံနီၤ. အဃိသတးဒီးကစၢ်ယွၤအဘျုးအဖှိၣ် တၢ်ကီတၢ်ခဲမ့ၢ်ပှၤဝဲထဲလဲၣ်ထဲလဲၣ် ခဲအံၤတၢ်အိၣ်ဖှိၣ်ဖိတနီၤနီၤနီၤ, တၢ်အိၣ်ဖှိၣ်ဖိတနီၤနီၤလၢအကဲထီၣ်ဝဲဒၣ်တၢ်မၤစၢၤလၢပတၢ်အိၣ်ဖှိၣ်အဂီၢ် တဂၤန့ၣ် အဆီန့ၣ်လီၤမၢ်အဘ့ၣ်ဒီကထိ ဘ့ၣ်ဖးဒိၣ်လၢဒီကထိ, ဘၣ်ဆၣ်အဝဲသ့ၣ်တကအုဘၣ် စံးဘျုးကစၢ်ယွၤ. တဂၤန့ၣ် အသဲသးလီၤမၢ် အ 5000 6000 အိၣ်လၢကပံာ်ကျါ စံးဘျုးကစၢ်ယွၤ. အဝဲသ့ၣ်တကအုကစွါနီတစဲးဘၣ်, တတဲကမၣ်တၢ်နီတစဲးဘၣ်. ဒီးတဂၤန့ၣ် အဝဲသ့ၣ်မၤဝဲဒၣ် ကုန်စုံဆိုင် လၢမ့ၢ်တၢ်ဖီတၢ်လီ ကုန်စုံတကး တၢ်ကူတၢ်ကၤခီၣ်ဖံး ပှဲၤအဟံၣ်ကိးညါဒီးအတၢ်အိၣ်လၢကပံာ်ကျါ ယလဲၤယထံၣ်အတၢ်, ယကွၢ်ဘျီဝဲဆူၣ်ဝဲဒၣ် မၤကဆှီဝဲဒၣ် အိ ဆရာမ တၢ်ဒီး ဘယ်လိုပြောရမလဲ ဒီးအဝဲတဲဒ် တၢ်ဒီးတဲ့ သင်ခန်းစာပဲပေါ့တဲ့ ယဲယတဲအီၤ သမီး တၢ်ကလီကလီဟဲတၢ်ကလီလီၤ ဘၣ်ဆၣ်သနာ်က့ဒီး ဘုရား ဒီထက်ကောင်းတာ ပြင်ဆင်ပေးမယ် ကစၢ်ယွၤကဆိၣ်ဂ့ၤနၤအါန့ၢ်အလီၢ် ဒိၣ်န့ၢ်အလီၢ်, ကစၢ်ယွၤကဟ့ၣ်နၤအါန့ၢ်ဒိၣ်န့ၢ်အလီၢ်, ဒီးယဆၢဂ့ၤအီၤ, ဒီးအဝဲနီၢ်ကစၢ်ဒၣ်ဝဲ ပထံၣ်ဘၣ်လၢသးခုဝဲမ့ၢ်နီၤ, ဒီးပဖိပလံၤလၢတနီၤနီၤဆိၣ်ဂ့ၤ ပထံၣ်ဘၣ်လၢ အဟံၣ်ဃီတရီတၢ်ဟံၣ်စံးထီၣ်တၢ်လီၤပှီၢ်မ့ၢ်နီၤ, တၢ်လီၤပှီၢ်, တၢ်လီၤပှီၢ် အတၢ်လၢအလီၤလီၤပှီၢ် တနီၤန့ၣ် အဟံၣ်ဖးကပူၤလီၤပှီၢ်, တၢ်ကဲသးန့ၣ်အကလုာ်ကလုာ်မံၤလီၤ. ဒီးယဲန့ၣ် လီၢ်ခံယစံးဘျုးမတၤမၤအ့ ဒီပုၢ်ဝဲၢ်မၤအ့ အဝဲန့ၣ်န့ၣ် အဝဲပှၤကူၣ်ဘၣ်ကူၣ်သ့ဖးဒိၣ်လီၤနီၤ, ဘၣ်ဆၣ် အဝဲတကွၢ်ကပာ်ပှၤဘၣ်, ဖဲလၢ ပလိၣ်ဘၣ်တၢ်အီၣ်လၢကၠိကရၢ အဝဲဆှၢန့ၢ်ပှၤ ဘၣ်လဲၤကူထံ လၢအမ့ၢ်ငါထဲန့ၣ် ဘၣ်ကူထံထံအိၣ်လၢနယီၢ်ဒ့ လၢနလဲၤလၢထဲဖဲန့ၣ်, အဝဲလဲၤဆှၢန့ၢ်ပှၤ, ဒီးဝံၤဘျီန့ၣ် ဖဲလၢ ယဟဲလၢအနီၣ်အိၣ် ယဟဲမၤသကိးဖဲန့ၣ် အဝဲ interview ဒီးယၤနီၤ, အဝဲ ခီမ့ၢ်န့ၣ်န့ၣ် အဝဲတကွၢ်ဆံးပဝဲသ့ၣ်တဖၣ်ဘၣ်, တကွၢ်ဆံးပဝဲသ့ၣ်တဖၣ်ဘၣ်, သးအိၣ်ပဝဲပတၢ်အိၣ်ဖှိၣ်, ပဝဲပတၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်အသးဆံးလီၤ, အိၣ်ဒၣ် 13 နံၣ်ဒံးလီၤ. တၢ်အိၣ်ဖှိၣ်အသးဆံးဒံး ဘၣ်ဆၣ်သနာ်က့ဒီး ပထံၣ်ဘၣ်လၢ မိၢ်ပၢ်သ့ၣ်တဖၣ် အတၢ်ဆီၣ်ထွဲပှၤ တၢ်ထုကဖၣ်တကးဒံးဘၣ် အဒိၣ်အါ ယစံးဘျုးမတၤလဲၣ်န့ၣ် ယစံးဘျုးအနီၢ်တကးဒံးဘၣ် ယစံးဘျုးဆီတံၢ်သီတၢ်အိၣ်ဖှိၣ် လူၤအီၣ်ပှၤ တကးဒံးဘၣ် ယစံးဘျုးဝဲဒၣ် အိၣ်စၢ် Precious Stone ဒီးကီၢ်ဝ့ၢ် ပကူဝ့ၢ် သးစၢ်သ့ၣ်တဖၣ် လဲၤထုးအီၤန့ၢ်ပဖိပလံၤလၢမိၢ်ကီၢ် အကျါပှၤလဲၤထုးအီၤအကျါတဂၤန့ၣ် မုၢ်နံၤဒိၣ် 15 သီ မုၢ်နံၤဒိၣ်မုၢ်ဆါခီန့ၣ် အဝဲဘၣ်ဒိသံကွံာ်လီၤ. အဝဲတဲသရၣ်မုၣ်ဖဲဒီး ပှၤဟဲထုးအီၤယၤတဂၤန့ၣ် ဟဲထုးအီၤယၤဝံၤဒီး အက့ၤဒီးအဘၣ်ဒိသံလၢကျဲလီၤ. အဃိသတးန့ၣ် ပဘၣ်စံးဘျုးကစၢ်ယွၤလီၤ. လၢပဃိန့ၣ် ပှၤသးသမူဘၣ်လီၤမၢ်ကွံာ်ဝဲဒၣ် မ့မ့ၢ်ပဝဲဖိလံၤသ့ၣ်တဖၣ်ကိးဂၤဒဲးန့ၣ် ပတၢ်ကီတၢ်ခဲ ပတၢ်ကွၢ်ဆၢၣ်မဲာ် တၢ်လီၤမၢ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး ပသးသမူတလီၤမၢ်နီတဂၤအဃိသတးဒီး ပစံးဘျုးကစၢ်ယွၤ. ပအိၣ်ဒီးပတၢ်တိာ်လၢ October second week အါတက့ၢ်ဝဲတၢ်န့ၣ် ပအီၣ်ဘူၣ် အိၣ်ဒီးတၢ်အီၣ်ဘူၣ် လၢအဖုပဒိၣ်လါအ့ဖြ့အစိၤ ပတုၤလၢခဲအံၤ ပအိၣ်ဒီးတၢ်အီၣ်ဘူၣ်သ့ၣ်နီၣ်စီဆှံ အဃိသတးန့ၣ် ပကက့ၤမၤက့ၤ မၤကဆှီထီၣ်က့ၤပတၢ်ဘူၣ်တၢ်ဘါအလီၢ်ကျဲဒီး ပကကျဲၤက့ၤ ဒီးပကက့ၤဘူၣ်ယွၤဘါယွၤဘၣ်အဂီၢ် သ့ၣ်နီၣ်စ့ၢ်ကီးပှၤလၢတၢ်ထုကဖၣ်နီၤ, မ့ၢ်ပလိၣ်ဘၣ်နီၢ်နီၢ်သုတၢ်ထုကဖၣ်လီၤ. စံးဘျုးကစၢ်ယွၤဖးဒိၣ်ဖးဒိၣ်လီၤနီၤ. ခဲကနံၣ်န့ၣ်နီၤ ဘၣ်ဃးလၢမူကၠိၣ်အဂ့ၢ်န့ၣ် ယဖိမုၣ်သရၣ်မုၣ် မူကၠိၣ်ကၠိခိၣ် အဝဲက့ၤတၢ်ကစီၣ်ဒီးအဝဲကတဲဝဲဒၣ်န့ၣ်လီၤ. ခဲအံၤန့ၣ် ယအဲၣ်ဒိးမဲာ်ဆဲးန့ၢ်သုလၢ ဒီပုၢ်ဝဲၢ်သ့ၣ်တဖၣ်နီၤ, ပှၤတဂၤဖါတံၢ်သရၣ်ကၠီၣ်ညါ အဝဲတၢ်အိၣ်ဖှိၣ်သရၣ် ပကူဝ့ၢ်သီတၢ်အိၣ်ဖှိၣ်သရၣ် သရၣ်ကၠီၣ်ညါ တုၤသရၣ်ကၠီၣ်ညါ အဝဲဖၣ်ပူၣ်ဖိတဂၤလီၤ. အဝဲမၤသကိးဘၣ်တၢ်ယၤ 32 နံၣ်, ပမၤတၢ်လၢပကူဝ့ၢ်သီကရူၢ်နွံ, ပကူဝ့ၢ်တၢ်အိၣ်ဖှိၣ်လၢအမ့ၢ်ပကိးလၢကရူၢ်နွံ နီၤ ကဲထီၣ်က့ၤတၢ်အိၣ်ဖှိၣ်အိၣ် 13 နံၣ်လီၤ. ပမၤသကိးတၢ်ဒီဖါတံၢ်ခံဂၤ, ဒီးန့ၣ် ပတၢ်အိၣ်ဖှိၣ်သရၣ်စၢၤန့ၣ်အိၣ်ခံဂၤ, သရၣ်မုၣ်အမဒ့ၣ်ထူသးစူၤ ပတၢ်အိၣ်ဖှိၣ်သရၣ်စၢၤ ပကူဝ့ၢ်သီ ဘၣ်ဆၣ်ခဲအံၤန့ၣ် အဝဲမၤဒီးလံာ်စီဆှံကၠိ ဒ်လံာ်စီဆှံကၠိခိၣ်တဂၤအသိး, မ့မ့ၢ်တဂၤသရၣ်ဟဲထူမၤလၢခရံာ်ဖိလီၢ်ခၢၣ်သး, အဝဲတယါလဲၤလၢမၤလၤကီလၢ MITT န့ၣ်လီၤ. ပှၤသီတဂၤ, ပှၤသီတဂၤန့ၣ် ပဖိမုၣ်သရၣ်မုၣ်ဆူစ့ဖီ, အဝဲန့ၣ်မ့ၢ်ဝဲဒၣ်မူကၠိၣ်ကၠိခိၣ်, မူကၠိၣ်ကၠိခိၣ် ဒီးအဝဲန့ၣ် သိၣ်လိအလၢမူကၠိၣ်ကၠိတကးဒံးဘၣ် အဝဲန့ၣ်နီၤ သူၣ်စူၤသးဂဲၤဒိၣ်မး ခဲအံၤတၢ်ဖိတၢ်လံၤလီၤမၢ်ဒီး အဝဲဒၣ် ယထံၣ်လၢတကအုကစွါနီတစဲးဘၣ်. အဝဲတဲဒၣ် ကစၢ်ယွၤကကျဲၤန့ၢ်ဝဲဂ့ၤန့ၢ်အလီၢ်ဒိၣ်န့ၢ်အလီၢ်လီၤ. အသီတဂၤန့ၣ် သရၣ်ဒိၣ်စၣ်ဒ့, အဝဲဟ့ၣ်လဲၤဟ့ၣ်ဒီးပှၤဘူၣ်အလီၢ်, လၢပကူဝ့ၢ်သီန့ၣ် အဝဲဟ့ၣ်ဒီးပှၤဘူၣ်အလီၢ်, ဒီးအဝဲမၤတၢ်လၢကီၢ်ဒ်မ့ၢ်ကီၢ်ဝဲၤဒၢးခိၣ်တဂၤအသိးလီၤ. ယအဲၣ်ဒိးမဲာ်ဆဲးစ့ၢ်ကီးသဲးထီၣ်သ့ၣ်တဖၣ် တၢ်အိၣ်ဖှိၣ်နဲၣ်ရွဲၣ်, အဆိကတၢၢ်အံၤတၢ်အိၣ်ဖှိၣ်နဲၣ်ရွဲၣ်, ပကူဝ့ၢ်သီတၢ်အိၣ်ဖှိၣ်နဲၣ်ရွဲၣ် ပဒီပုၢ်ဝဲၢ်မီၢ်ခိၣ်လါ, အဝဲသဲးသးအိၣ်လၢကပံာ်ကျါ အစီၤ 5 မၢ 6 မၢညါန့ၣ်လီၤ. ဘၣ်ဆၣ်အဝဲတကအုဘၣ်, အဝဲစံးဘျုးကစၢ်ယွၤန့ၣ်လီၤ. ဒီးအသီတဂၤန့ၣ် ပှၤပၢၤစ့န့ၣ် တဟဲဘၣ်အစၢၤ, ပပုၢ်ဒ့မုၣ်သရၣ်မုၣ်လါပှဲၤ, ပုၢ်ဒ့မုၣ်သရၣ်မုၣ်လါပှဲၤ, တၢ်ဘျုးလီၤ. ဒီးအသီတဂၤပပိာ်မုၣ်ကရၢခိၣ်, သရၣ်မုၣ်ဆၢဂ့ၤ, ပပိာ်မုၣ်ကရၢခိၣ်, ဒီးအသီန့ၣ်နီၤ လီၤဆီဒၣ်ပသဲးထီၣ်သ့ၣ်တဖၣ်, အဂၤသ့ၣ်တဖၣ် ပမၤသကိးသဲးထီၣ်သ့ၣ်တဖၣ်အိၣ်ခံဂၤ, ပသဲးထီၣ်ဟဲခံဂၤ, သဲးထီၣ်ပလဲထူဒီး ပသဲးထီၣ်အါဂုၢ်, ပသဲးထီၣ်န့ၣ် ပကူဝ့ၢ်သီန့ၣ် ပသဲးထီၣ်အိၣ်နွံဂၤမ့ၢ်နီၤ, နွံဂၤဒီးဖဲ August မဟါန့ၣ်သံတဂၤ အိၣ်ထီၣ်ဃုဂၤ, အိၣ်ထီၣ်ဃုဂၤဒီးခဲဟဲခံဂၤနီၤ, စံးဘျုးကစၢ်ယွၤန့ၣ်လီၤနီၤ အဂၤအိၣ်ဒံးဧါ ပဖိမုၣ်အဝဲသိၣ်လိအလံာ်စီဆှံကၠိလီၤနီၤ, အဝဲသိၣ်လိအလၢမူကၠိၣ်ကၠိ, သရၣ်မုၣ်အဲၣ်ကမှံဖီနီၤ, အိၣ်န့ၢ်ဘၣ်ယၤလီၤနီၤ, အဂၤဒ်ပမၤသကိးဘၣ်တၢ်သးခုကစီၣ်တၢ်ဖံးတၢ်မၤ, အဂ့ၤဒိၣ်မး ပျီဒိၣ်မး ယဟဲကွၢ်သုမ့ၢ်သုတူၢ်လိာ်ပှၤမ့ၢ် ယသးခုတုၤဒၣ်လဲာ်, ယဘ့ၣ်တက့ၢ်, ယမဲာ်ထံဆံးထီၣ်သး ဘၣ်မနုၤလဲၣ်ဆိုတော့ သးခုမ့ၢ်, ဖဲပဘၣ်ကီဘၣ်ခဲအဆၢကတီၢ်, ဖဲပစုကတၢၢ်ခီၣ်ကတၢၢ်အဆၢကတီၢ်, ပှၤလၢအမၤစၢၤပှၤ, ပှၤလၢအဆီၣ်ထွဲပှၤ, မ့ၢ်ဝဲဒၣ်ပတံၤသကိးအဂ့ၤကတၢၢ်န့ၣ်လီၤ. ခဲအံၤပကနၢ်ဟူဘၣ်တၢ်သးလၢဖိလံၤသ့ၣ်တဖၣ်.